ဟါလၢအဂ့ၤ ကညီတဝဲ, ဟါလၢအဂ့ၤ ကညီတဝဲ Regina ကိးဂၤဒဲး, တဟါညါအံၤ သုကနၣ်ဟူဘၣ်ကဒီးတၢ်ကစီၣ်လၢ Regina တၢ်ကစီၣ်, ဒီးတဟါညါန့ၣ်မ့ၢ်ဝဲဒၣ် လါ December 22 သီ 2020, အဝဲအံၤ သုကနၣ်ဟူဘၣ်ဒီးတၢ်ကစီၣ်, တၢ်ကစီၣ်ဘၣ်ဃးဝဲဒၣ်လၢ ပကကဲထီၣ်ဘၣ် citizen အဂီၢ်န့ၣ် ပကဘၣ်မၤဒ်လဲၣ်. ပအါတက့ၢ်သ့ၣ်ညါဝဲဒၣ်လၢ ပကကဲထီၣ် citizen န့ၣ် ပလိၣ်ဘၣ်ဒၣ် level 4 လီၤ. ဘျီဝံၤလီၤဒၣ်သံကွၢ်ဒီးလၢ ပကန့ၢ်ဘၣ် level 4 န့ၣ် ပကဘၣ်မၤဒ်လဲၣ်. ပကဘၣ်လဲၤထီၣ်ကၠိ, ဒီးပကဘၣ်လဲၤထီၣ်ကၠိန့ၣ် တၢ်စံးဆၢတခါ, တၢ်ကီတၢ်ခဲအိၣ်ဒီးဒၣ်လၢခဲအံၤ COVID-19 အဃိသတး ကၠိတအိၣ်လၢၤဂၤဒီးဘၣ်, ပကဘၣ်မၤဒ်လဲၣ်. အဃိသတးန့ၣ် အခဲအံၤန့ၣ် ပကတဲသကိးတၢ်ဝဲန့ၣ် ဘၣ်ဃးဒီးတၢ်သံကွၢ်သ့ၣ်တဖၣ်န့ၣ် အ solution လီၤမး. ကျဲအိၣ်တီၢ်တဘိလၢအမ့ၢ်ဝဲဒၣ် တၢ်မၤလိဝဲဒၣ် တၢ်မၤန့ၢ်ဝဲဒၣ် level 4 လၢ online, အဝဲအံၤ ကျဲတဘိအံၤ မ့ၢ်ကျဲလၢအညီကတၢၢ် အ convenient ကတၢၢ်, ဒီးပနာ်လၢပှၤအါဂၤကမၤန့ၢ်ဝဲကသ့, ဒီးအဝဲ ပကဘၣ်မၤန့ၢ်အကျဲဒ်လဲၣ်န့ၣ် အဝဲပအိၣ်ဒီးသကိးတဂၤလၢအဝဲလဲၤခီဖျိတ့ၢ်ဝဲလံ ဖျိထီၣ်လံ န့ၢ်ဘၣ် level 4 လံ, အဃိသတးန့ၣ် ကဒုးပၠးသု ပက interview အီၤတစဲးဖိဘၣ်ဃးလၢ အဝဲ အမၤဝဲဒ်လဲၣ် ဒ်သိးအဝဲန့ၢ်ဘၣ် level 4 အဂီၢ်န့ၣ် မ့ၢ်အမၤကီဒ်လဲၣ်, ကန့ၢ်ဘၣ် level 4 အဂီၢ်န့ၣ် ကဘၣ်မၤ အဝဲန့ၢ်ဘၣ်အါန့ၢ် level 4 ဒံးမး, အမၤလိလၢ online တခါအံၤ အဃိသတးန့ၣ် ပကသံကွၢ်လၢမ့ၢ်အဝဲမၤကီဝဲကျဲဒ်လဲၣ်မးနီၤ. ကဲ အဝဲအါဒိၣ်လၢနမၤန့ၢ်ဝဲဒၣ် ကီၢ်လၤဝါအ level လၢ online တခါအံၤန့ၣ် အဝဲ နလဲၤအီၤကျိၤကျဲဒ်လဲၣ်. ဖဲအဝဲနီၤ အဝဲဘၣ်ဃးလၢတၢ်ထီၣ်ကၠိလၢ online ဒ်သိးလၢပကန့ၢ်ဝဲဒၣ် level 4 အဂီၢ်န့ၣ် အဝဲ ယသးခုလၢတဘျီအခါနဟ့ၣ်စုနကျဲယၤန့ၣ် တဲယၤလၢ ဘၣ်လဲၤအကျိၤအကျဲဖဲလဲၣ်, ဒီးယဂုာ်ကျဲးစၢး လဲၤနာ်က့ခဲဝဲလၢ Regina ဝဲန့ၣ် မၤညီလီၤဝဲဒၣ်ဒ်လၢအပူၤကွံာ်န့ၣ် ပလဲၤဒိးစဲးဝဲဒၣ်ဖဲပှၤလဲၤမၤဝဲဒၣ် တၢ်ဒိးစဲးအလီၢ်န့ၣ် လၢညါခါန့ၣ် အဝဲတဃုန့ၢ်နၤသရၣ်ဘၣ်, တဃုန့ၢ်နၤသရၣ်ဘၣ်အဃိန့ၣ် ယဲန့ၣ်ယဘၣ်လဲၤဒိးစဲးဖဲအံၤ တဆီဝံၤန့ၣ် ယဘၣ်လဲၤဒီးလၢမူၤယီလၢ multicultural န့ၣ် အလီၢ်န့ၣ် အဝဲယကဘၣ်လဲၤဃု ယကဘၣ်လဲၤဃုဝဲဒၣ် အဝဲကရၢတဖုလၢ multicultural လၢမူၤယီန့ၣ် အဝဲသ့ၣ်ကဘၣ် register န့ၢ်ယၤလၢပဒိၣ် လၢ online ယကထီၣ်ကၠိလၢ online အဝဲသ့ၣ်ကဘၣ် register န့ၢ်ယၤ, ပှၤကဆှၢထီၣ်ယမံၤယသၣ်လီၤဒ်န့ၣ် ကဃုန့ၢ်ယၤသရၣ် အဝဲန့ၣ်ယဘၣ်လဲၤလၢမူၤယီ, နာ်က့ခဲအံၤန့ၣ် မၤညီလီၤဝဲဒၣ်လံ, အဝဲ ပတလိၣ်လဲၤလၢမူၤယီလၢၤဘၣ်, ဖဲပလဲၤဒိးစဲးဝဲဒၣ် အတဲဒၣ် pre-test အဒိဒ်သိးလၢ ပလဲၤဒိးစဲးဝဲဒၣ်ပကီၢ်လၤဝါန့ၣ် အ level န့ၢ်ဝဲဒၣ်ဆံးအါလဲၣ် အပတီၢ်ထဲလဲၣ်, အပတီၢ်လၢတၢ အခံ အသၢ အလွံၢ် အယဲၢ်န့ၣ် ပလဲၤဒိးစဲးဖဲန့ၣ်ဝံၤ အဝဲကဃုန့ၢ်ဘၣ်သရၣ်လၢ online တဘျီဃီလီၤ. အဝဲအဒိနီၤ အဝဲပလဲၤဒိးစဲးဖဲအံၤန့ၣ် ပကတိၤန့ၢ်ဘၣ်ဝဲဒၣ်လံာ်ဝဲတဘ့ၣ် အဝဲ certificate နာ်က့န့ၣ် တၢ်တဘ့ၣ်န့ၣ် အဝဲဒ်သိးအံၤနီၤ အဝဲယန့ၢ်ဝဲဒၣ် level 3 ဒီး level 4 အါတက့ၢ် level 4 လီၤ. အဝဲအံၤ အဝဲဝဲဒၣ် reading, writing, speaking ဒီး listening အဝဲဒၣ်လွံၢ်ခါ အဝဲဝဲဒၣ်လွံၢ်ပတီၢ် အဝဲတၢ်ဖးလံာ်ဖးလဲၢ် တၢ်ကနၣ်ဝဲဒၣ်ဘၣ်ဃးလၢအဝဲ earphone အီၤဒ်န့ၣ် တၢ်ကွဲးလံာ်ကွဲးလဲၢ် ဒီးတၢ်တဲဘၣ်ဃးတၢ်တဲ အဃိန့ၣ် ယဲလဲၤဒိးစဲးဝဲဒၣ်ဖဲအဝဲ ဖဲတၢ်တဘ့ၣ်န့ၣ်ဝဲဒၣ် level 4 န့ၣ် သၢခါဒီး level 3 တခါအဃိန့ၣ် နာ်က့တၢ်တဘ့ၣ်န့ၣ် အကဲဝဲဒၣ် certificate လီၤ. အကဲဝဲဒၣ် certificate ဘၣ်ဆၣ်သနာ်က့န့ၣ် အတ qualify နၤလၢ နကဒိးန့ၢ်ဘၣ် နကတီၣ်ထီၣ်ဝဲဒၣ် citizen ဘၣ်. တၢ်တဘ့ၣ်န့ၣ် နတီၣ်ထီၣ် citizen တန့ၢ်ဘၣ်. နာ်က့န့ၣ် ဒ်သိးနကတီၣ်ထီၣ် citizen အဂီၢ်န့ၣ် နကဘၣ်န့ၢ်ဝဲဒၣ် certificate လၢအံၤတဘ့ၣ်အံၤ အဝဲဝဲအံၤ အဝဲအံၤန့ၣ် အဝဲအံၤ certificate လၢပဒိၣ်နီၤ အဝဲ တၢ်တဘ့ၣ်အံၤ တၢ်တဘ့ၣ်အံၤမး အဝဲနတီၣ်ထီၣ်ဝဲဒၣ် level 4 ကန့ၢ် ဘၣ်မနုၤဃိလဲၣ် အဝဲ ဟဲခီဖျိသးလၢပဒိၣ် အဝဲ ကဲဝဲဒၣ် အဘၣ်ဝဲဒၣ်တၢ်သိၣ်တၢ်သီတၢ်ဘျၢ မ့မ့ၢ်လၢတၢ်တဘ့ၣ်အံၤန့ၣ် ကဲသိးတဲမ့ၢ်ကလီၤ တၢ်တဘ့ၣ်န့ၣ် အဝဲ နလဲၤဒိးစဲးဒီးပှၤကတဲပၠးနၤလီၤ နန့ၢ်ဝဲဒၣ် level ထဲအံၤလီၤ. နီၢ်နီၢ်ဟီန့ၣ် မ့မ့ၢ်လၢပှၤဟီန့ၣ် ပန့ၢ် level 4 န့ၣ် ပတီၢ်ထီၣ်န့ၢ်လံ နာ်က့န့ၣ် တၢ်တဘ့ၣ်န့ၣ် အဝဲ အတအုၣ်ကီၢ်နၤလၢနကဘၣ်တီၣ်ထီၣ်ဝဲဒၣ် level 4 ဘၣ်, အုၣ်ကီၢ်နၤတသ့ဘၣ်. အရ့ဒိၣ်န့ၣ် ရ့ဒိၣ်လၢတဘ့ၣ် အဝဲအံၤန့ၣ် နကဘၣ်ထီၣ်ကၠိ နကဘၣ်ထီၣ်ဝံၤက့ၤဝဲဒၣ် ဖဲလၢနမၤန့ၢ်တၢ်တဘ့ၣ်ဝံၤအလီၢ်ခံန့ၣ် နကဘၣ်ထီၣ်ကၠိဒီးန့ၣ် တချုးလၢနန့ၢ်တၢ်တဘ့ၣ် နကဘၣ်ထီၣ်ဝဲဒၣ်ကၠိတဖျၢၣ်အံၤ, နထီၣ်ဝဲဒၣ် တၢ်ခါအံၤအ level ဆံးအါဆံးအါ အဝဲတဲဘၣ်နၤလၢကၠီလီၤ. တၢ်ဟးဒ်မၤသး အဝဲနီၣ်ဂံၢ်ဟးဆံးကဲ ထီၣ် level ခါန့ၣ် အဝဲဟ့ၣ်နၤ အ fee န့ၣ် အ fee တုၤဝဲဒၣ်ဖဲ level 8, အဝဲန့ၣ် အဝဲ အတီၢ်ပတီၢ်ဖဲဃိးတီၢ်န့ၣ် ပတဲန့ၣ်ဖဲဃိးတီၢ်ပတီၢ်န့ၣ် အဟ့ၣ်နၤ fee လီၤ. နမ့ၢ်အဲၣ်ဒိးထီၣ်တုၤလၢ 10K တီၢ်န့ၣ် နကဘၣ်ဟ့ၣ်ဂ့ၤစ့. အဃိန့ၣ် ယအဲၣ်ဒိးတဲတမံၤန့ၣ် အဝဲတၢ်ခွဲးတၢ်ယာ်တခါ ဂ့ၤဖးဒိၣ်ညါ, လၢအဝဲတတံာ်တာ်ဝဲဒၣ်နတၢ်ဖံးတၢ်မၤဘၣ်, နမၤတၢ်လၢမုၢ်နၤခီမ့ၢ်ဂ့ၤ, နမၤတၢ်လၢမုၢ်ဆါခီမ့ၢ်ဂ့ၤ, နဟဲက့ၤထီၣ် နဃ့န့ၢ်ဝဲဒၣ်တၢ်ဆၢကတီၢ်လၢသရၣ်သရၣ်မုၣ်စဲန့ၣ်အိၣ်န့ၣ်, အဒိနချုးဝဲဒၣ်လၢမုၢ်ဃုနံၤလီၤ, နချုးဝဲဒၣ်လၢအိၣ်ဘှံးနံၤလီၤ. န့ၣ်န့ၣ် အဝဲသရၣ်မုၣ်သ့ၣ်နာ်က့န့ၣ် အဝဲသ့ၣ်အဒိ သရၣ်မုၣ်န့ၣ်အိၣ်ဝဲဒၣ်ဒီဒူၣ်လၢ Canada အပူၤန့ၣ်, အဝဲ အဒိပှၤတဂၤန့ၣ် အသိၣ်လိတၢ်လၢမုၢ်နၤခီ, အဝဲတဂၤသိၣ်လိတၢ်လၢမုၢ်ဆါခီ, အဝဲတဂၤသိၣ်လိတၢ်လၢဟါလီၤခီအၢ, အဝဲသ့ၣ်က ဃုကွၢ်ထံက့ၤဝဲဒၣ် okay ပှၤတဂၤအကထီၣ်ကၠိဝဲဒၣ်ဖဲအဆၢကတီၢ်ဝဲန့ၣ်လီၤ. သရၣ်ဖဲလဲၣ်တဂၤချုးလဲၣ်, ဘျီဒ်န့ၣ် အဝဲကဆှၢန့ၢ်နၤဒီးသရၣ်တဂၤန့ၣ် ကဟ့ၣ်န့ၢ်နၤသရၣ်တဂၤန့ၣ် အမံၤအသၣ် okay, နသရၣ်န့ၣ်ကမ့ၢ်သရၣ်တဂၤအံၤလီၤ. အဝဲ ဖဲန့ၣ်ဟံးဝဲဒၣ်တၢ်ဆၢကတီၢ်န့ၣ် အဒိ အိၣ်ဘှံးနံၤဂီၤခီ 9 နၣ်ရံၣ်, မ့တမ့ၢ်မုၢ်ဃုနံၤဂီၤခီ 11 နၣ်ရံၣ် သရၣ်ဂၤအံၤကသိၣ်လိနၤလီၤ. မ့မ့ၢ်လၢ မုၢ်ဟါထီၣ်တုၤလၢမုၢ်ယဲၢ်နံၤအီၤဒီး နမ့ၢ်တချုးဘၣ် အဒိကတဲဒၣ်အဒိဘၣ်ဖုးယၤန့ၣ်န့ၣ်, အဝဲသ့ၣ်ဂုာ်ကျဲးစၢးတၢ်လၢနဂီၢ်, ဒီး ဘၣ်မနုၤလဲၣ် အဝဲသ့ၣ်နၢ်ပၢၢ်ဝဲဒၣ်လီၤ ပအိၣ်ဖဲဘၣ်ဖံးဘၣ်မၤကိးဂၤဒဲးလီၤ. အဃိန့ၣ် အဝဲသ့ၣ်ဂုာ်ကျဲးစၢးတၢ်လၢအဂ့ၤကတၢၢ်, ဒီးအတအဲၣ်ဒိးဝဲလၢ နကဘၣ်တံာ်တာ်လၢနတၢ်ဖံးတၢ်မၤဘၣ်, ဒီးလၢ တၢ်နီတမံၤဘၣ်, အဝဲသ့ၣ်ဃ့နၤတၢ်ခွဲးတၢ်ယာ်အိၣ်, ဒီးတၢ်မုၢ်နံၤမုၢ်သီယံာ်အဟ့ၣ်နၤ, နကဟံးဝဲဒၣ်မုၢ်နံၤမုၢ်သီဖဲလဲၣ်, ဒီးနကဟံးဝဲဒၣ်တၢ်ဆၢကတီၢ်ဖဲလဲၣ်, လၢနမၤတၢ်ဝံၤအလီၢ်ခံဧါ, မ့တမ့ၢ်နတချုးစးထီၣ်တၢ်မၤဧါ, နကထီၣ်ဆိကၠိဧါန့ၣ်, အဝဲသ့ၣ်ဃ့နၤတၢ်ခွဲးတၢ်ယာ်အိၣ်ခံထံၣ်အဃိန့ၣ် အဝဲ နကစၢ်ဖဲ နသ့ၣ်ညါလၢ ယချုးဝဲဒၣ်ဖဲမုၢ် 2 နံၤလီၤ, ဖဲနၣ်ရံၣ်ဝဲန့ၣ်လီၤ, နဟ့ၣ်အီၤတၢ်ဆၢကတီၢ်ဝဲန့ၣ်, ဘျီန့ၣ် အဝဲသ့ၣ်ကသံကွၢ်လီၤအသးသရၣ်သရၣ်မုၣ်စဲန့ၣ်, ဘျီန့ၣ် ယပှၤကၠိဖိတဂၤအံၤ အချုးဝဲဒၣ်ဖဲအဆၢကတီၢ်ဝဲန့ၣ်လီၤ. နဟံးအီၤသ့ဧါ, အဝဲမ့ၢ်ဟံးဝဲသ့ဒီး အဝဲကဟံးနၤ, အဟံးနၤမ့ၢ်တသ့ဘၣ်သရၣ်လၢအဂၤကဟံးနၤတဂၤဂၤန့ၣ်မ့ၢ် ဒီးခံမံၤတမံၤန့ၣ် တၢ်လၢတၢ်ထီၣ်ကၠိလၢ online န့ၣ် ပှၤတနီၤန့ၣ် ဆိကမိၣ်ဝဲဒၣ်လၢအကီ, အဝဲမနုၤလဲၣ် တမ့ၢ်တၢ်ကီတၢ်ခဲထဲန့ၣ်ဘၣ်, ပတဲန့ၣ်ဘၣ်, ပဟဲအိၣ်သူၣ်လီၤသးလၢ Canada ပူၤအနံၣ်ပှဲၤဘျီဒီး ယဆိကမိၣ်ဒီး အသိၣ်လိန့ၣ်သိၣ်လိတၢ်လီၤလၢအဝဲ ပတီၢ်ယိယိဖိလီၤမး, ပတဲန့ၣ်မးလၢ အပတီၢ်ဖုၣ်ဖုၣ်ဖိ, တမ့ၢ်လၢအဝဲ ABC ဒီးအခီၣ်ထံးယံၤဘၣ်, ဖဲအဝဲနနၢ်ပၢၢ်ဒီးနသ့ၣ်ညါအသိးန့ၣ် အဝဲစးထီၣ်ဟံးထီၣ်နၤဖဲန့ၣ်, အဒိကတဲလီၤနၤလီၤ, နန့ၣ်နကြၢးဝဲဒၣ်ဖဲ အဒိပလဲၤဒိးစဲန့ၣ် ပန့ၢ်ဝဲဒၣ်ဖဲ level 3, အဝဲန့ၣ်ကစးထီၣ်သိၣ်လိဘၣ်လၢ level 2 အပတီၢ်ယါန့ၣ်မ့ၢ်န့ၣ်, အဝဲကသိၣ်လိဘၣ် တၢ်လၢပနၢ်ပၢၢ်မး အဝဲသ့ၣ်သိၣ်လိဘၣ်ဒီး တၢ်လၢပတနၢ်ပၢၢ်ဘၣ်န့ၣ်, အဝဲန့ၣ်ပတခီတဂၤလီၤမး, တခီတဂၤဒီးယၤဒီးသရၣ်မုၣ်လီၤအဃိန့ၣ် အဝဲ တၢ်တမံၤလၢယနၢ်တပၢၢ်ဘၣ်န့ၣ် ပသံကွၢ်အီၤသ့, အဝဲ အဒိထီၣ်ကၠိန့ၣ် 45 မံးနံးန့ၣ်, 45 မံးနံးန့ၣ် 15 မံးနံးန့ၣ် ပတဲသကိးတၢ်, ယၤဒီးသရၣ်မုၣ်ပတဲသကိးတၢ်ဘၣ်ဃးလၢ အဒိတနံၤညါယမၤတၢ်မနုၤလဲၣ်, ယဟံၣ်ဖိဃီဖိမၤတၢ်မနုၤလဲၣ်, ပတဲသကိးတၢ်လၢတၢ်ကတိၤမုၢ်ဆ့ၣ်မုၢ်ဂီၤဝံၤမး ပလဲၤထီၣ်က့ၤလၢကၠိ, 15 မံးနံးအဝဲလီၢ်ခံန့ၣ် တၢ်သိၣ်လိစးထီၣ်, တၢ်သိၣ်လိစးထီၣ်န့ၣ် အဝဲ တၢ်သိၣ်လိန့ၣ်တမ့ၢ်လၢအလံာ်အကီခဲညါလၢ ပတနၢ်ပၢၢ်အီၤန့ၣ်ဘၣ်, ပနၢ်ပၢၢ်အီၤညီညီဖိလီၤလံာ်ခါ အဝဲသိၣ်လိဖိလီၤအိၣ်လီၤ, ဒ်သိးမ့ၢ်အိၣ်ပအိၣ်ဝဲဒၣ်ဒိးခါသဲးကၠိန့ၣ် ပမၤန့ၢ်ဝဲလံာ်တိၢ်ဃ့, လံာ်တိၢ်ဃ့လီၤဒီး ပမၤပှဲၤက့ၤအီၤ, နာ်က့အဝဲမၤစၢၤပှၤ, အဝဲမၤစၢၤပှၤခဲလၢာ်လီၤအဃိန့ၣ် အဝဲ ပနၢ်ပၢၢ်ရှဲဧါ, လၢအဝဲကတဲဘၣ်ပနၢ်ပၢၢ်မ့ၢ်ရှဲဒ်န့ၣ် အဝဲကဟ့ၣ်လီၤဝဲ homework အဝဲဟံးတၢ်မၤတခါ လၢတနွံအဂီၢ် အဒိယမ့ၢ်ထီၣ်ဝဲဒၣ်ဖဲမုၢ် 2 နံၤန့ၣ် မုၢ် 2 နံၤယထီၣ်ကၠိ, အန့ၣ်ယကစးထီၣ်မၤဝဲဒၣ်ယ homework န့ၣ် ဖဲမုၢ် 3 နံၤ မုၢ် 4 နံၤ မုၢ် 5 နံၤ မုၢ် 6 နံၤ အိၣ်ဘှံးနံၤ, မုၢ်ဟါထီၣ်, မုၢ် 2 နံၤမး အဝဲယကဘၣ်က့ၤ report ထီၣ်ကဒါက့ၤယ homework တခါန့ၣ် တနွံအဂီၢ်န့ၣ်, တမ့ၢ်တၢ်အါယံာ်ဘၣ် အဝဲဟ့ၣ်လီၤနၤလံာ်န့ၣ် ဟ့ၣ်လီၤနၤစၢ်စၢ်ဖိလီၤ အသ့ၣ်ညါဝဲလီၤဘၣ် မနုၤလဲၣ် ပတနၢ်ပၢၢ်ကလီၤဝါဘျဲၣ်ဘျဲၣ်ဘျီဘျီဘၣ် ဒီးဖဲပမၤန့ၢ် ပမၤသ့အလီၢ်န့ၣ် အဝဲဟ့ၣ်လီၤဝဲ အကြၢးဒီးပှၤလီၤမး, အတအါန့ၢ်ဒံးအဝဲ ပတနၢ်ပၢၢ်ဘၣ်န့ၣ် အဝဲတဟ့ၣ်လီၤဝဲက့ၤဘၣ် အဟ့ၣ်လီၤဝဲတၢ်လၢ ပနၢ်ပၢၢ်အီၤညီဒီးပနၢ်ပၢၢ်အီၤရှဲဒီးပမၤအီၤန့ၢ် အဝဲဟ့ၣ်လီၤပှၤပတီၢ်ထဲန့ၣ်လီၤမး, ယအဲၣ်ဒိးတဲန့ၣ် အဘျီဒီး ယအဲၣ်ဒိးသံကွၢ်နၤလၢ ဘၣ်ဃးလၢအဒိ နမၤလိလၢ online ဘၣ်ဃးလၢ အဝဲ technology တကပၤမး တၢ်ကီတၢ်ခဲအိၣ်ဒ်သိးလၢ နကတူၢ်ဝဲဒၣ် န computer မ့ၢ်ဂ့ၤ နကတူၢ်ဝဲန phone မ့ၢ်ဂ့ၤ ဘၣ်ဃးတၢ် technique ဒ်တပၤဒီးတၢ်ကီတၢ်ခဲအိၣ်ဧါ. တၢ်စဲန့ၣ် ဖဲယလၢယၤတဂၤန့ၣ် ယထံၣ်လၢအတၢ်ကီတၢ်ခဲတအိၣ်ဘၣ် နသူဝဲဒၣ် iPad သ့, နသူဝဲဒၣ် phone သ့, နသူဝဲဒၣ် computer သ့. အဝဲဘၣ်မနုၤလဲၣ် ခဲကဲန့ၣ် အဝဲ ဒ်သိးလၢန Wi-Fi မ့ၢ်အိၣ် အဒိနလဲၤနာ်က့တၢ်မၤန့ၣ် အဒိနချုးဝဲဒၣ်ဖဲတၢ်ဆၢကတီၢ်ဖဲန့ၣ်န့ၣ် နမ့ၢ်အဲၣ်ဒိးထီၣ်ကၠိအဆၢကတီၢ်ဖဲတၢ်ဘၢစၢၤဝဲန့ၣ်န့ၣ် အဝဲဒိ နမ့ၢ်ဟ့ၣ်ဝဲဒၣ်တၢ်ဆၢကတီၢ်ဖဲနမၤတၢ်ဆၢကတီၢ်န့ၣ် နဟ့ၣ်ဝဲဒၣ် Wi-Fi လၢတၢ်မၤလီၢ်, ဒီးနထီၣ်ကၠိနာ်က့န့ၣ်န့ၣ်ယဲလီၤ. ဘၣ်မနုၤဃိလဲၣ် အဝဲ phone မ့ၢ်ဂ့ၤ iPad မ့ၢ်ဂ့ၤ အတူၢ်လိာ်နၤခဲလၢာ်လီၤမး. အဝဲမ့ၢ် share ဝဲဒၣ် ထီၣ်ကၠိတနၤအခါန့ၣ် အမ့ၢ် share ဝဲဒၣ် screen န့ၣ် နထံၣ်အီၤက့ၤလီၤ. နက့ၤမၤပှဲၤကဒါက့ၤလံာ်တၢ်မၤ ဒီး homework သ့ၣ်မနုၤမတၤန့ၣ် နက့ၤ share ဝဲဒၣ်က့ၤန့ၢ်အီၤလၢအဝဲ အ Skype တဘျီဃီတဘျီဃီသ့က့ၤလီၤ. နမၤဝံၤန share နမၤဝံၤန share တဘျီဃီတဘျီဃီန့ၣ် သ့တဘျီဃီက့ၤလီၤန့ၣ်. အတၢ်ကီတၢ်ခဲလၢအဝဲ technology ဒီး တၢ်ကီတၢ်ခဲတအိၣ်နီတမံၤမး ယအဲၣ်ဒိးတဲန့ၣ်. Okay, မ့ၢ်ကန့ၣ်ဟီဒီး အဝဲ တနွံမး နမၤလိတၢ်ပှ့ၤနၣ်ရံၣ်လီၤ တနွံ တနွံမး နထံၣ်လိာ်သးဒီးသရၣ်မုၣ်ပှ့ၤနၣ်ရံၣ်လီၤ တနွံတၢ်ပူၤ. တနွံန့ၣ် ထံၣ်လိာ်သးဒီး တဟါ တနွံန့ၣ်တဘျီလီၤ, တနွံန့ၣ်တဘျီလီၤ, တဘျီန့ၣ် 45 မံးနံး, တဘျီန့ၣ် 45 မံးနံး စ့ၢ်န့ၣ် အဝဲ 15 မံးနံးန့ၣ် ပတဲသကိးတၢ်ဘၣ်ဃးလၢ တနံၤအံၤအတၢ်မၤ အဝဲယလဲၤမၤတၢ်လၢဂီၤခီ ယဟဲက့ၤလီၤဒ်န့ၣ် ပတဲသကိးတၢ်လၢယသရၣ်မုၣ်န့ၣ် အဝဲတဲဘၣ်ဃး တဲယၤဘၣ်ဃးလၢ အဝဲအတၢ်ထီၣ်ကၠိအတၢ်သိၣ်လိအဂ့ၢ်အကျိၤ ဒီးအပှၤကၠိဖိဟဲနုာ်လီၤအသီ ဒီးအဝဲ တၢ်လၢအဘၣ်ထွဲဒီးဟံၣ်ဖိဃီဖိမ့ၢ်ဂ့ၤ တၢ်လၢအဘၣ်ထွဲဒီးပှၤကၠိဖိန့ၣ် အဝဲတဲဘၣ်ယၤဖဲ တၢ် 15 မံးနံးအတီၢ်ပူၤန့ၣ် ပတဲသကိးဘၣ်ဃး အဝဲပ တၢ်ဂ့ၢ်တၢ်ကျိၤတကဲးတမှဲးတချုးဖဲပထီၣ်ကၠိဒံးဘၣ်န့ၣ် အါတက့ၢ်ယါန့ၣ်မး လၢယၤတဂၤဒီးယသရၣ်မုၣ်လၢပထီၣ်ကၠိအဆၢကတီၢ်န့ၣ်. Okay, မ့ၢ်ကန့ၣ်န့ၣ် အဝဲ နဆိကမိၣ်အဝဲ နကအဲၣ်ဒိးဟ့ၣ်ခီဟ့ၣ်နီၤပှၤလၢနခိၣ်နဃၢၤလၢ နကဟ့ၣ်ဂံၢ်ဘါလၢ ပှၤလၢခိၣ်ဃၢၤန့ၣ် နကဟ့ၣ်ဂံၢ်ဘါလၢ ကြၢးယွၤဝဲဧါ တကြၢးယွၤဝဲဘၣ်. ယအဲၣ်ဒိးတဲဟီန့ၣ်န့ၣ် ကြၢးလၢပ မၤဝဲဒၣ် ပကြၢးလၢပထီၣ်ကၠိတခါ ယသ့ၣ်ညါဘၣ်လၢဖဲယထီၣ်ဝဲဒၣ်ဖဲအကတၢၢ်န့ၣ် အဝဲ သရၣ်မုၣ်သ့ၣ်တဖၣ်န့ၣ် ပှၤကၠိဖိလီၤစှၤ, ပှၤကၠိဖိလီၤစှၤဘျီလံဒီး အဝဲသရၣ်နာ်က့အါဒီးပှၤ အဝဲပှၤလ့အီၤဂ့ၤအီၤတနီၤ, ခီဖျိလၢပှၤကၠိဖိလီၤစှၤ, ဘၣ်မနုၤလဲၣ်ဖဲန့ၣ်အဆၢကတီၢ်န့ၣ် အဝဲ ပှၤထီၣ်ကၠိလၢ online န့ၣ်အိၣ်စှၤ, ဘၣ်မနုၤပှၤတနီၤဟီန့ၣ် ဆိကမိၣ်ဒၣ်လၢအကီအခဲဧါ, အဝဲသ့ၣ်တဲသကိးဒီးသရၣ်မုၣ် ဘၣ်ယိၣ်လၢတနၢ်ပၢၢ်ကလီၤဘၣ်. အဝဲ တၢ်လၢယအဲၣ်ဒိးတဲအီၤဒ်န့ၣ် အညီညီဖိဒ်သိးလၢပဟဲထီၣ်အိၣ်ပဒိ ပဟဲ တုၤခဲန့ၣ်တၢ်သီသီန့ၣ် ပှၤတဲဘၣ်တိၢ်မုၢ်ဆံးမုၢ်ဂီၤလၢပကြၢးနၢ်ပၢၢ်မး အဝဲသ့ၣ်တဲဘၣ်ကယီကယီဝဲန့ၣ်လီၤမး. အဃိန့ၣ် ယအဲၣ်ဒိးတဲဘၣ်ဃး မူဖိသကိးဖိပုၢ်ဝဲၢ်မ့ၢ်ဂ့ၤ မုၢ်ဂၢ်ဖါတံၢ်လၢသးဆူၣ်လၢ အဲၣ်ဒိးမၤန့ၢ်က့ၤ level 4 စဲန့ၣ်မး, အဝဲ လဲၤဟီ လဲၤလီၤလၢလဲၤဒိးစဲးဟီ, အဝဲတၢ်ခွဲးတၢ်ယာ်ခဲခဲန့ၣ် အဂ့ၤကတၢၢ်လီၤမး ခဲခဲန့ၣ်, ယသ့ၣ်ညါဘၣ်လၢသရၣ်န့ၣ်ဟဲက့ၤအါထီၣ်, ဒီးပှၤကၠိဖိနာ်က့နုာ်လီၤအါထီၣ်လၢအဝဲချၢပူၤလံ. အဃိန့ၣ် ဒ်သိးအဝဲယသရၣ်မုၣ်တဲယၤန့ၣ် နသမူသကိးမ့ၢ်အိၣ်န့ၣ် မၢအယွၤဝဲဒၣ် မၢအ ဟံးဝဲဒၣ် line တ line အံၤ လၢကမၤန့ၢ်က့ၤ level 4 ကမၤန့ၢ်က့ၤ citizen န့ၣ် အဝဲ တဲဝဲဒၣ် ကျဲတဘိအံၤမ့ၢ်ကျဲလၢအညီကတၢၢ်လီၤမး, ဒီးအဝဲတၢ်ကီတၢ်ခဲတအိၣ်လၢပှၤနီတဂၤအဂီၢ်ဘၣ်. အဝဲန့ၣ် ယထံၣ်လၢအဂ့ၤကတၢၢ်လီၤ အဒိ level 4 နကထီၣ်ဘၣ်အီၤတဒၣ် ယဆိကမိၣ် 6 လါလီၤမး အဝဲနမၤဝဲဒၣ်နဟံၣ်တၢ်မၤ တနွံအဂီၢ် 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 မ့ၢ်ဝံၤ နမ့ၢ်နၢ်ပၢၢ်အါထီၣ်ကယီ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 န့ၣ် အဝဲ level 4 န့ၣ် 6 လါ တုၤဖဲ 9 လါန့ၣ်နတၢ်ဝံၤလီၤ. အဝဲန့ၣ် ဟ့ၣ်နၤ level 4 နာ်က့န့ၣ် အဝဲခံမံၤတမံၤဒီး အဝဲဃုစၢၤနၤတၢ်ဖံးမၤယံၤ ပှၤလၢအတအိၣ်ဒီးတၢ်မၤစဲန့ၣ် ဃုစၢၤဝဲယံၤ ဒီးမၤလိစၢၤဝဲဒီး အဝဲ တဲစၢၤဝဲဒၣ်ဒ်သိးလၢ company လၢအဒိဒ်သိး ပသးမ့ၢ်အိၣ်လၢ company ဝဲန့ၣ် အဝဲတဲစၢၤဝဲဒီး အဝဲ ဆှၢန့ၢ်ပှၤ information ဒ်သိးလၢပှၤတဂၤအံၤ အဝဲဒၣ်လၢ Regina ပူၤလီၤ အဝဲအဲၣ်ဒိးမၤတၢ်ဖဲန့ၣ်န့ၣ် နတူၢ်လိာ်အီၤကသ့ယၤ အဝဲလိၣ်ဘၣ်တၢ်မၤ အဝဲသိၣ်လိနၤခီခီဒီး အဝဲဃုစၢၤနၤတၢ်ဖံးတၢ်မၤတခီခီ တၢ်လၢ နကြၢးသ့ၣ်ညါအါထီၣ်မ့ၢ်တၢ်မနုၤလဲၣ် အဝဲသ့ၣ်သိၣ်လိနၤက့ၤ. အဃိန့ၣ် ယထံၣ်လၢ အဝဲ ပှၤလၢအတအိၣ်ဒံးဒီး အဝဲ level 4 ဝဲဒၣ် ကၠိတခါအံၤန့ၣ် ဂ့ၤဖးဒိၣ်ညါမး ယထံၣ် ယဟ့ၣ်ဂံၢ်ဟ့ၣ်ဘါအီၤလီၤမး ဘၣ်မနုၤ ယၤနာ်က့ ယတနၢ်ပၢၢ်ကလီၤဝါထဲန့ၣ်ဘၣ်, ဒီးယထီၣ်ကၠိလၢ online အသီသီခါနာ်က့လီၤ ယတနၢ်ပၢၢ်ကလီၤဝါဘၣ်တုၤခဲအံၤလီၤ. နာ်က့န့ၣ် ယထီၣ်ထီၣ်ထီၣ်တုၤလၢ အဝဲယဒိးန့ၢ်ဘၣ်ဝဲဒၣ် certificate ဖဲတၢ်တဘ့ၣ်အံၤန့ၣ် အဝဲ တၢ်တဘ့ၣ်အံၤန့ၣ် အဝဲတၢ်တဘ့ၣ်ဟီဒီး အဝဲပဒိၣ်တူၢ်လိာ်ယၤလၢယကတီၢ်ဒီးဝဲဒၣ် citizen လံ. အဃိန့ၣ်ဒီး ယသးခု အဝဲ နပှၤအါဂၤဒ်ကသ့ၣ်ညါလီၤလီၤ. ဒီးတမ့ၢ်ယမၤလံာ်မၤလဲၢ်ဘၣ်ယံၤဘၣ်အဃိန့ၣ်, ယဆိသးပှၤဂၤဒ်ကအမၤလံာ်မၤလဲၢ်ကဘၣ်န့ၣ် ယအိၣ်ဒီဒူၣ်မးအဃိန့ၣ်, အါတက့ၢ်လၢပှၤမၤလံာ်ဘၣ်န့ၣ်ယၤဒ်အဃိန့ၣ် ယဆိကမိၣ်သးလၢကညီလီၤမး လၢပှၤအါဂၤအဂီၢ်တဂ့ၤ ကညီလီၤ ယဂီၢ်မ့ၢ်ညီထဲန့ၣ် ပှၤဂၤအဂီၢ်န့ၣ် ကညီဒံးမး အဃိန့ၣ် ယဟ့ၣ်ဂံၢ်ဟ့ၣ်ဘါသု ကိးဂၤဒဲးလီၤမး. OK မ့ၢ်ကန့ၣ်န့ၣ် တၢ်သံကွၢ်ဂၤတဖျၢၣ်အီၤန့ၣ် အဝဲ ပှၤလၢအကဲထီၣ် citizen မး မၤလိဝဲန့ၣ်ဒံးဧါ. ပှၤလၢအကဲထီၣ် citizen န့ၣ် တူၢ်လိာ်ဝဲလၢၤဘၣ်. OK မ့ၢ်ကန့ၣ်န့ၣ် အဝဲတၢ်သံကွၢ်ဂၤတဖျၢၣ်န့ၣ် အဒိနကန့ၢ်ဘၣ် နကနုာ်လီၤဘၣ်အဝဲ online လၢ home study program တခါ program တခါကိးဒၣ်လၢ home study program မး အဃိသတးန့ၣ် နကနုာ်လီၤဘၣ်န့ၣ် နကလိၣ်ဘၣ်ဝဲဒၣ် နကီၤလၤဝါအပတီၢ်ကဘၣ်အိၣ်လၢခံဂၤလဲၣ်. ကီၤလၤဝါအပတီၢ်န့ၣ် ကဲသိးယတဲမုၢ်ကၢၢ်လီၤ အဝဲ အဟံးဝဲဒၣ်ဖဲ level အပတီၢ်န့ၣ် ဖဲလဲၤဒိးစဲးဖဲဖဲအံၤန့ၣ် အဟံးဝဲဒၣ်ဖဲ level 2 အပတီၢ် level 1 န့ၣ်န့ၣ် level 1 န့ၣ်န့ၣ်နာ်က့န့ၣ် အဝဲပကတဲတ့ၢ်မးလၢ level 1 န့ၣ် ကမၢနအိၣ်ခိးတၢ်ဘၣ်သ့ၣ်န့ၣ် ကမၢနအိၣ်ခိးတၢ်ယံာ်တစဲးဖိ နကအိၣ်ခိးဘၣ်တၢ်ဘၣ်သ့ၣ်သ့ၣ်ကဘၣ်လၢ အဝဲ 3 လါညါ ဒ်သိး အဝဲကဃုန့ၢ်နၤသရၣ် အဝဲနလဲၤအဝဲလၢ level 1 ပတီၢ်ဟီဒ်န့ၣ် ပကတဲတ့ၢ်မးလၢ အလိၣ်ဝဲဒၣ်သရၣ်လၢအဖုၣ်လီၤတစဲးဖိ ဒီးလၢအသိၣ်လိတၢ်ဒ်သိးလၢ အကဟံးတၢ်ဆၢကတီၢ်မ့ၢ်ထီထီၣ်တစဲးဖိလၢပှၤ level 1 ဂၤ မ့မ့ၢ်လၢ level 2 အီၤန့ၣ်န့ၣ် အဝဲ ထီၣ်ကၠိတဘျီဃီလၢ online န့ၣ်တဘျီဃီလၢအဝဲ ဃုန့ၢ်နၤသရၣ်တဘျီဃီန့ၣ်လီၤ. နာ်က့န့ၣ် အဝဲဃုန့ၢ်နၤသရၣ်န့ၣ် ဘၣ်သ့ၣ်နကအိၣ်ခိးဘၣ်တၢ် 2 နွံ, ဖဲအဃုန့ၢ်နၤသရၣ်အဆၢန့ၣ် နကအိၣ်ခိးတၢ် 2 နွံလီၤ. အအါကတၢၢ်ဖဲန့ၣ်လီၤမး. အဃိန့ၣ် အဝဲ မ့မ့ၢ်လၢ level 1 နမ့ၢ်ဒိးစဲး နမ့ၢ်န့ၢ်ဝဲဒၣ်ဖဲ level 1 ဟီဒီး ဘၣ်သ့ၣ်သ့ၣ်နကအိၣ်ခိးဘၣ်တၢ် 3 လါ တုၤလၢ 6 လါယါန့ၣ်မ့ၢ် OK မ့ၢ်ဒ်န့ၣ်ဟီန့ၣ် ဒ်သိးလၢညါပူၤကွံာ်န့ၣ် နလဲၤလၢအဝဲဒၣ် Moose Jaw ခဲဘျီန့ၣ် နတဲလၢ Regina န့ၣ်အိၣ်လီၤနီၤ. မ့ၢ်ခဲခဲန့ၣ် အဝဲ Regina ပူၤအိၣ်လံဖဲ ဘၣ်မနုၤဃိလဲၣ်လၢအပူၤကွံာ်န့ၣ် အဝဲ အိၣ်ပၢၢ်ဒိ ယလဲၤလၢအိၣ်ပၢၢ်ဒိ အိၣ်ပၢၢ်ဒိဒ်တဲဒၣ်လၢသးမၤန့ၢ်ယၤတသ့ဘၣ်, သးဆှၢန့ၢ်ယ information လၢပဒိၣ်အိၣ်တသ့ဘၣ် သးတမၤဘၣ် အဃိန့ၣ် အဝဲ ဆှၢဒၣ်ယၤလၢ Montreal ကီၢ်ဆၢလီၤ လၢနတဲအတၢ်လီၢ်တတီၤန့ၣ် လီၤဒုဒီး ယလဲၤဝဲဒၣ်လၢန့ၣ် ယလဲၤတုၤလၢန့ၣ်လီၤဒီး အဝဲပှၤ register န့ၢ်ယၤလၢပဒိၣ်အိၣ် ဒီးပှၤဃုန့ၢ်ယၤသရၣ်, ဃုန့ၢ်ယၤသရၣ်ဘၣ်လီၤသရၣ်န့ၣ် ကိးကျၢၤကဒါယၤလီၤဒုဒီး စးထီၣ်ထီၣ်ဖဲန့ၣ်, စးထီၣ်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 ဖဲန့ၣ် တုၤလၢယန့ၢ်ဝဲဒၣ် certificate လီၤဒ်န့ၣ် ယလဲၤမၤစၢၤဝဲဒၣ်ယသကိးဖိတဂၤ အဒီပုၢ်ဒီဝဲၢ်ဖဲလီၤ အဝဲယလဲၤမၤစၢၤအီၤ, ယလဲၤမၤစၢၤအီၤ အဝဲလဲၤဒိးစဲးဝဲဒၣ်, လဲၤဒိးစဲးဝဲဒၣ် န့ၢ်ဝဲဒၣ် level 3 level 4 ယါန့ၣ်က့လီၤ. ဒီးအဝဲ ယတဲအီၤလၢ မ့ၢ်န့ၣ် အဝဲခဲခဲအံၤန့ၣ် အဝဲ အဲၣ်ဒိးထီၣ်ကၠိလၢ online လီၤမး. အဃိန့ၣ် ပကဘၣ်လဲၤလၢ Moose Jaw ဒံးမး အတဲဒၣ်တလိၣ်လၢၤဘၣ်ခဲခဲအံၤန့ၣ် အဝဲ ဖဲတၢ်လီၢ်ဝဲအံၤန့ၣ် ပ register န့ၢ်နၤသ့လံ တဲဝဲဒၣ်, အဝဲ ပဒိၣ်ဟ့ၣ်ဝဲတၢ်ခွဲးတၢ်ယာ်လၢပက register န့ၢ်နၤဖဲဖဲအံၤလီၤ တဲဝဲဒၣ်. အဃိန့ၣ် အဝဲ တလိၣ်လၢပဘၣ်လဲၤလၢ Moose Jaw လၢၤဘၣ်. အဃိန့ၣ် ပလဲၤဒိးစဲးဖဲအံၤဝံၤ ဒီးအဝဲပန့ၢ်ဝဲဒၣ် level ပန့ၢ်ဝဲဒၣ် level လီၤ အဝဲက register န့ၢ်ဘၣ်တဘျီဃီလီၤ. ကတီၢ်န့ၢ်ပမံၤပသၣ်တဘျီဃီလီၤ ပသးမံဆိလၢပကထီၣ်တဘျီဃီန့ၣ် အညီလီၤဖးဒိၣ်လံမး. OK မ့ၢ်ကန့ၣ်ဟီဒီး တၢ်လၢနအဲၣ်ဒိးတဲအဂုၤအဂၤအိၣ်လီၤတဲာ်အိၣ်ဒီးတမံၤမံၤလၢယတသံကွၢ်ဘၣ်ဒ်န့ၣ် အဲၣ်ဒိးတဲဒ် အဲၣ်ဒိးတဲလီၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤ အဝဲ ကညီဖိကိးဂၤဒဲးမးလၢ Canada ဒီတဘ့ၣ်န့ၣ် Canada ဒီတဘ့ၣ် ကညီဖိကိးဂၤဒဲးလၢတဒိးန့ၢ်ဘၣ်တံၤဝဲဒၣ် အဝဲ level 4 သ့ၣ်တဖၣ်န့ၣ် အဝဲ တမ့ၢ်လၢတၢ်လီၢ်အဂၤဒ်သိးလၢ အဝဲ ကီၢ်ရ့ၣ်လၢအဂၤဒီးမၤဝဲဒ်လဲၣ်အပိာ်စၢ်လီၤဒီး ပတသ့ၣ်ညါဘၣ်. နာ်က့န့ၣ် ယဆိကမိၣ်သးကမ့ၢ်တၢ်တမံၤဃီလီၤ. အဃိန့ၣ် အဝဲ လဲၤအီၤလၢကျဲတဘိအံၤန့ၣ် အဝဲ လံာ် study ဂၤလၢ online program လံာ် study ဂၤအံၤန့ၣ် အဝဲ မၤဟီတလိၣ်ဘၣ် အဝဲလဲၤထီၣ်ဟီကၠိဝဲအံၤန့ၣ် မ့ၢ်ကၠိလၢအဂ့ၤလီၤ. အဝဲ နတၢ်ဖံးတၢ်မၤမ့ၢ်တအိၣ်ဘၣ်ဝဲဒၣ်နကီၢ်လီၤဝါက့ၤ, ဒီး ဒုးနၢ်ဟူအါထီၣ်နၤ ဒုးနၢ်ပၢၢ်အါထီၣ်နၤဘၣ်ဃးလၢ နက အဝဲ သူၣ်လီၤဆီလီၤနတၢ်အိၣ်မူခါဆူမဲာ်ညါဒီးနၢ်ပၢၢ်အါထီၣ်တၢ်က့ၤန့ၣ်မ့ၢ် အဂ့ၤကတၢၢ်လီၤမး အဝဲ program တခါအံၤဖးဂ့ၤညါမး. OK, တၢ်ဘျုးလီၤ. အဃိသတးန့ၣ် ယအဲၣ်ဒိးတဲလီၤက့ၤတခါဒံး အဝဲ program တခါန့ၣ် အဝဲ ယထီၣ်ဘူးဘၣ်လၢညါလံ, ယထီၣ်ဘူးဘၣ်ဒီး ယထံၣ်ဘၣ်လၢအဂ့ၤဒီး ယတဲပၠးပှၤကညီဒီးလီၤ ပှၤကညီဟီဒီး တနီၤကျါဒ်သ့ၣ်ညါဝဲလံ တနီၤကျါဒီး တနၢ်ဟူတသ့ၣ်ညါဘူးဘၣ်ဒံးဝဲဘၣ်အဃိသတးန့ၣ် ပှၤနၢ်ဟူအါထီၣ်အါထီၣ်လံမး ခဲဘျီ ပှၤနၢ်ဟူအါထီၣ်က့ၤ ပှၤမၤလိဝဲအါထီၣ်က့ၤ ဒီးကဲထီၣ်တၢ်သူၣ်ခုသးခုလီၤ. ဘၣ်မနုၤဃိလဲၣ် ပဟဲအိၣ်လၢပှၤထံပှၤကီၢ် ပကဘၣ်ဖံးဘၣ်မၤလိာ်ဖိပမါအဃိသတးန့ၣ် ပကထီၣ်ကၠိလၢ full time ဒ်သိးပှၤဖိသၣ်ဒီး ပထီၣ်တချုးဘၣ်ဖိသၣ်န့ၣ် အဝဲပဘၣ်မၤလၢ သ့သ့ဘၣ်ဘၣ်လၢ ပဘၣ်လၢ part time ဒီး part time န့ၣ် ကိးဒံး အဃိသတးန့ၣ် အီၣ်လါတခါန့ၣ် မ့ၢ်တၢ်လၢညီကတၢၢ် အဃိသတးန့ၣ် ဝံသးစူၤအဝဲ တၢ်သံကွၢ်သံဒိးမ့ၢ်အိၣ်ဒီးသုသံကွၢ်သ့ ပကဘၣ် register ဒ်လဲၣ် ပကဘၣ်မၤဒ်လဲၣ်ဒီး ပသ့ဖုသ့ဒီး ပဃုန့ၢ်လိာ်သးကျဲတသ့ ဒီးအဝဲဒၣ် program တခါအံၤန့ၣ် ယအဲၣ်ဒိးတဲလၢအဝဲဒၣ် ဖဲလၢနန့ၢ်ဘၣ်ဝဲဒၣ် အဝဲ နကိၤလၤဝါအ level မ့ၢ်အိၣ်ဝဲဒၣ် အပတီၢ်မ့ၢ် ဒ်သိး အပတီၢ်မ့ၢ်ထီန့ၣ် အကဲဝဲဒၣ် ဖဲလၢ 2 နံၣ်တီၢ်ပူၤန့ၣ် နမ့ၢ် နထီၣ်ဝဲ program သ့န့ၣ်တခါခါမး တၢ်မၤ 2 နံၣ်မ့ၢ်ပူၤ နမ့ၢ်တထီၣ်တၢ်နီတမံၤ အဝဲ expire ဒီး နမ့ၢ်လဲၤထီၣ်ဂၤတဘျီဒီး ပှၤကစၢ်ကဒီးနၤ ပှၤကမၢဂၤဒီး နကလဲၤမၤဝဲဒၣ် IELTS မ့ၢ်တၢ်မၤနီၤ အဃိသတးန့ၣ် ဖဲလၢနမ့ၢ်သုမ့ၢ်ထီၣ် သုမ့ၢ်န့ၢ် certificate ဝဲန့ၣ် လၢအဆိအချ့ဖဲတချုး 2 နံၣ်တီၢ်ပူၤန့ၣ် သုမ့ၢ်အဲၣ်ဒိးထီၣ် program တခါခါန့ၣ် ထီၣ်ဖဲအဆိအချ့ဖဲန့ၣ် ဘၣ်သ့ၣ်သ့ၣ်က require ဝဲဒၣ် န GED မ့တမ့ၢ်မ့ၢ် အဝဲန grade 12 proof တခါခါမး အဃိသတးန့ၣ် အဝဲ အဒိန GED မ့ၢ်အိၣ်လံ နကိၤလၤဝါမ့ၢ်တ proof ဘၣ်ဒ်န့ၣ် အဒိဒၣ် အဝဲတၢ်ကကီကအိၣ်မး အဃိသတးန့ၣ် အဝဲ Live Hope Studies Program အဝဲကိးဒၣ်လၢ LINC အဝဲခဲန့ၣ် သုမ့ၢ်က့ၤဒိလီၤဝဲဒၣ် LINC န့ၣ် သုကထံၣ်ဘၣ်စ့ၢ်ကီးဝဲဒၣ် အဝဲအ program တခါအံၤ အိၣ်တုၤမုၢ်မဆါတနံၤဒံးလီၤ တဟါမၢ်ဒံးဘၣ် program တခါန့ၣ် အိၣ် ယမၤလိန့ၣ် အပူၤကွံာ်နံၣ် 10 လံခဲအိၣ်ဒံးမးနီၤ အဃိသတးန့ၣ် ပဒီပုၢ်ဝဲၢ်လၢ တၢ်ကီတၢ်ခဲကအိၣ်လၢကထီၣ်ကၠိလၢ အနီၢ်ကစၢ်န့ၣ် ဝံသးစူၤအဝဲ register ဘၣ် program တခါအံၤဒီး ယနာ်လၢကကဲထီၣ်တၢ် မၤစၢၤလၢသုဂီၢ်လၢသုကကဲထီၣ် citizen ဘၣ်မနုၤဃိလဲၣ် citizen န့ၣ် ကဲတၢ်ရ့ဒိၣ် အဒိနမ့ၢ် ဘၣ်ဖံးဘၣ်မၤလၢဘၣ်ခီၣ်ထံးခီၣ်ကီၢ်န့ၣ် အဝဲဒၣ် န citizen မ့ၢ်တအိၣ်န့ၣ် မ့ၢ်တၢ်ကီတၢ်ခဲတခါ ဒီးအဂၤတမံၤန့ၣ် ဖဲ ယအဲၣ်ဒိးတဲစ့ၢ်ကီး အဝဲပအိၣ်ဒီးပခဲအံၤ ပအိၣ်ဒီးပသရၣ်တဂၤ အဝဲအိၣ်ဒီးတၢ်ရဲၣ်တၢ်ကျဲၤလၢကသိၣ်လိဝဲဒၣ် ပှၤကညီဖိလၢအဲၣ်ဒိးကဲထီၣ် citizen သ့ၣ်တဖၣ် အဝဲ ဘၣ်သ့ၣ် သုကသ့ၣ်ညါမံၤ နာ်က့ ယတသံကွၢ်လၢ ယကတဲနမံၤမ့ၢ်န့ၣ် အဲၣ်ဒိး ယတသံကွၢ်အဃိသတးန့ၣ် ယတတဲဖျါထီၣ်မံၤဘၣ်. နာ်သက့န့ၣ် ဆံးမ့ၢ်ယိလၢအဒိ သုမ့ၢ်လိၣ်ဘၣ်တၢ်သိၣ်လိလၢကကဲထီၣ်ဘၣ် citizen န့ၣ် အဝဲသုဆဲးကျိးဘၣ်ယၤ ဒီးယဆဲးကျိးဘၣ်အဝဲ, အဝဲတဲဝဲလိၤလိၤလီၤ သးသိၣ်လိဘၣ် အဝဲမၤတၢ်ဘၣ်ဃးလၢ immigration မး, သးပှၢ်လၢသးသိၣ်လိဘၣ်ဝဲသ့ၣ်တဖၣ်န့ၣ် 100% န့ၣ် ဖျိကိးဂၤဒဲးလီၤ. ကဲထီၣ်ဘၣ် citizen ကိးဂၤဒဲးလီၤ. အလဲၤဒိးစဲးတဘျီဃီဖျိလီၤမး အဃိသတးန့ၣ် အဝဲကသိၣ်လိဝဲလၢ online အဃိသတးန့ၣ် အဝဲတဲဝဲဒၣ်ပှၤလၢကထီၣ်ဝဲန့ၣ် သးမ့ၢ်သိၣ်လိဟီဒီး ပှၤမ့ၢ်အိၣ်အစှၤကတၢၢ် ယဲၢ်ဂၤမး ယဲၢ်ဂၤဃုဂၤဖဲန့ၣ် ဒီးတၢ်သိၣ်လိန့ၣ် အ free လီၤ. တဟံးဝဲအ fee နီတမံၤဘၣ်. အဃိသတးန့ၣ် ဝံသးစူၤသုမ့ၢ် ပှၤလၢအဝၤ နမ့ၢ်အိၣ်လၢကကဲထီၣ် citizen လၢကမၤလိသ့အါထီၣ်သးလၢ တၢ်သံကွၢ်စံးဆၢ လၢပဒိၣ်ကသံကွၢ်လၢတၢ်ဒိးစဲးပူၤသ့ၣ်တဖၣ်န့ၣ် ဝံသးစူၤဆဲးကျိးဘၣ်ယၤဒီး ပကဆဲးကျိးသရၣ်လၢကသိၣ်လိသုတဂၤ အဃိသတးဒီး ယနာ်လၢပှၤကိးဂၤဒဲးကန့ၢ်ဘၣ် citizen န့ၣ် ယသမၢလီၤတအိၣ်ဘၣ်. Okay တၢ်ဘျုးဒိၣ်မး. Bye. လီၤဖဲဟါလၢအဂ့ၤလီၤ.